ကဲ ကဲ ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, တဟါညါဒုးဟဲတိၢ်လိာ်သးဒီးဂၤလံနီၤ, ပကတဲဘၣ်ဃးဒီးဂၤ ဖိတိာ်ဒီး ဖိတၢ်ဘုးအဂ့ၢ်နီၤ, ကဲ ကဲ, ပတမၤယံာ်မၤနီၣ် ပကလဲၤလၢတၢ်တဲန့ၣ်လီၤနီၤ. ကဲ, ဖဲအဝဲသ့ၣ်မၤန့ၢ်ထိးမံၤတဒုန့ၣ်ဝံၤ ဖဲအဝဲသ့ၣ်ကလီအဘုနီၣ်ဝံၤလီၤဒုန့ၣ် စးထီၣ်ဖဲန့ၣ်လီၤဒု အဝဲသ့ၣ်အိၣ်တနံၤဘၣ်တနံၤ အိၣ်တနံၤဘၣ်တနံၤ တနံၤဘၣ်တနံၤလီၤဒု အဝဲသ့ၣ်လဲၤလၢအဒဲ အဝဲလဲၤကွၢ်ဒီး အဝဲသ့ၣ်ဆှီ အဝဲသ့ၣ်ထု ဒီးအဝဲသ့ၣ်ဝါခီန့ၣ် လဲၤတနံၤဝံၤတနံၤ တနံၤဝံၤတနံၤလီၤ. လီၤလၢဘၣ်တနံၤန့ၣ် ပှၤဒီပုၢ်ဝဲၢ်ခံဂၤန့ၣ်ထံၣ်လိာ်သးလီၤဒု လၢဖိတၢ်ဘုးဒီးန့ၣ်တဲ ဖိတိာ်ဒီးန့ၣ် အတဲအကၠီ ဝဲကၠီ ကဲဝဲ နၤဒုးနီၢ်ဖးဒိၣ်လံမး ကဲဒၣ် နီၢ်ဒိၣ်စၢၤလံ နအိၣ်တဆံခံ နသးနီၢ်ဒိၣ်မ့ၢ်သးဒံးမး သးက့ၤကူၣ်နၤတမံၤဒၣ် နမ့ၢ်ဖီၣ်ကျိဒုး နမ့ၢ်ဃ့ဖီၣ်ကျိလၢပပၢ်အိၣ်ဒံးဘၣ်ဒီးပပၢ်ကအဲၣ် မ့ၢ်ဖီၣ်ကျိဒုးဒ်သိး ပမ့ၢ်အခးတၢ်ခံဂၤ ပှၤခးအီၣ်ထိၣ်ဒုး မိၢ်ပပၢ် မိၢ်ပပၢ်န့ၣ် ကအီၣ်ဘၣ်ထိၣ်ဖိလံၣ်ဖိယံၤ ဆိကမိၣ်ဒုးကကဲယဲၢ် နက့ၤကးဝဲပပၢ် မိၢ်ပပၢ်မ့ၢ်မိၢ်ပပၢ်ကဲယဲၢ် လၢဖိတိာ်တဲဂၤ မ့ၢ်ယၤန့ၣ်ယၤန့ၣ်ယၤ လီၤဒုး လၢမုၢ်ဘၣ်လၢတနံၤ ဒ်သိးအိၣ်လၢဟံၣ်လီၤဒုး အိၣ်လၢဟံၣ်လီၤဒုး ဖဲအီၣ်မ့ၤဆၢကတီၢ်န့ၣ် အီၣ်မ့ၤဆၢကတီၢ်လီၤဒုး ဖိတိာ်အဝဲကိးဝဲအပၢ် ဝ့ၢ်ပၢ်ဧၢ သးကတဲနၤတၢ်နမဲာ်ကဲဒၣ် အပၢ်တဲအီၤ တဲသု ဘၣ်နီတမံၤဝဲလဲၣ်. ဖိတိာ်တဲအီၤလီၤဒုး ပၢ်ကဲဒၣ် သးဘၣ်သးခးလိာ်ထီၣ်ကျိဝဲဒၣ် သးမ့ၢ်ခးလိာ်ထီၣ်ကျိဘၣ်ဒီး ဒ်သိး လဲၤထီၣ်က့ၤလီၤသ့ၣ် ဒ်သိး ကသူဖိမနုၤဒုးဖိယဲၢ်သ့ၣ် နဘၣ်လိာ်ကိၢ်ယံၤဘၣ်ဒ်သိး ပၢ်နာ်က့ဒ်သိး တဘၣ်ဟးဃုခးဒ်သိး တဘၣ်မၤတၢ်လၢကသူတပၤဒုးတလိာ်ကိၢ်လၢၤဘၣ်မး. လီၤဒုးအပၢ်တဲအီၤ နအဲၣ်ဒိးခးနီၢ်ကီၢ်ဧါ အပၢ်က နအဲၣ်ဒိးခးနီၢ်ကီၢ်ဧါ လီၤနသးအိၣ်မူနီၢ်ဧါ. နသးမ့ၢ်အိၣ်မူနီၢ်ဧါ သးကတဲလိနၤမးကဲ သးကမၤလိနၤကဲဒၣ် တၢ်သးအိၣ်မူနီၢ်ဝဲဒၣ် န့ၣ် သးမ့ၢ်လဲၤလၢဒဲသ့ၣ်ဒ်သိး နတပာ်နာ်က့ဒ်သိး ပလဲၤခံဂၤ ပလဲၤ ပဒီပုၢ်ဝဲၢ်ခံဂၤလီၤဒုး ပဟးလိာ်ကွဲန့ၣ်ဒ်သိး ပဟးလိာ်ကွဲလၢဃုာ်ဃုာ်ဂၤဒ်သိး ဒ်သိးတၢ်ဖိတၢ်လံၤထဲလီၤအီၣ်ပဘုဝဲယၤန့ၣ် လီၤဒုး သဒၣ် လီၤအဝဲသ့ၣ်အီၣ်မ့ၤအီၣ်မ့ၤအီၣ်မ့ၤဝံၤလီၤဒုး မုၢ်ဟါလီၤဒုး အပၢ် မိၤဆိ ဖါတံၢ်မိၤဆိန့ၣ်ကိးအဖိခွါ ဝဲဖိဒိၣ် ဟဲက့ၤလၢပၢ်အိၣ်တဆိဝဲဒၣ် လီၤဒုး အဖိခွါဖိဒိၣ်ဒီးန့ၣ် ဟဲက့ၤ ဟဲက့ၤ ဟဲက့ၤလၢ လီၤဒုး အတၢ်တဲလိအီၤမး အတၢ်တဲလိ ဒ်သိး ဖဲနၤခးတၢ်ဒ်သိး မုၢ်ဆ့ၣ်မုၢ်ဂီၤယါဒ်သိး နမ့ၢ်အခးထိၣ်သ့ၣ်တတၢၢ်န့ၣ် အကဲဒၣ်ဒ်သိး နဖီၣ်ထီၣ်ကျိလီၤန့ၣ် န့ၣ်အကဲဒၣ်နကဘၣ်ကွၢ်ဒ်သိး န့ၣ် ကျိန့ၣ်ဒ်သိး နဟးယီၤ နဟးကၠီၤန့ၣ် ကဘၣ်ဝဲညီဒ်သိး နကပၤအိၣ်ဒီးဝဲညီဒ်သိး နဘၣ်ကွၢ်မူနီၢ်ဝဲဒ်သိး မ့မ့ၢ်လၢတၢ်စူၤခါ တၢ်စူၤခါန့ၣ် နဘၣ်ကွၢ်တမံၤ တၢ်စူၤခါန့ၣ် နဘၣ်ကွၢ်တမံၤမး တၢ်စူၤခါန့ၣ်ဒ်သိး ဒ်သိးဒီး အနၢ်ပူၤဒ်သိး ပဲတီၤအနၢ်ပူၤတဘၣ်ကၠီၣ်ဒီးထံၣ်ဘၣ်န့ၣ် နဘၣ်ကွၢ်စ့ၢ်ကီးယဲဒ်သိး နဘၣ်ကွၢ်မးယံၤမး နမ့ၢ်တကွၢ်ဘၣ်ဒ်သိး နမ့ၢ်ခးတၢ်လီၤဒုးန့ၣ် ဘၣ်သ့ဒီးတဘိဘၣ်သ့ မ့ၢ်လၢတၢ်စူၤခါလီၤဒ်သိး တၢ်ယီၤခါလီၤဒုးန့ၣ်ဒီး အကိၢ်ဃ့ထီတလၢအယၤန့ၣ် ဒ်သိး မ့ၣ်ဖီန့ၣ်ဒ်သိးလၢ မံဖၠါန့ၣ် နဘၣ်ထၢလီၤဘၣ်ဒ်သိး ဘၣ်သ့အဝဲအိၣ်အဝဲပိၢ်ထီၣ်သးသ့ယၤန့ၣ် တဘၣ်ယိၣ်ဝဲဒၣ် ဘၣ်သိၣ်လိဝဲအဖိတိာ်တတီၤဘၣ်တတီၤဒ်သိး မိၤဆိတၢ် ဒ်သိး အတၢ်သိၣ်တၢ်သီဧါ တမံၤဘၣ်တမံၤဒံးဘၣ်တမံၤ အဝဲသိၣ်လိဝဲ လီၤဒုး လၢဂီၤတဲဒၣ် သးကလဲၤမၤလိပၠးနၤက့ လၢဒဲန့ၣ် လီၤဒုး ပၢ်တဲဒၣ် သးက့ၤမံဆိသ့လၢဂီၤ ပှဲၤထီၣ်ဂီၤလီၤဒုး ပကဘၣ်လဲၤလၢ ပလဲၤလၢထံခံဧါ ပလဲၤလၢဒဲ လီၤဒုး အဝဲက့ၤမံ အဝဲက့ၤမံလၢလီၤန့ၣ် လီၤဒုးအဝဲမံ မံမံမံ တဲလၢဖုမုၢ်ဝါထီၣ်တဂီၤလီၤဒုး မုၢ်ဝါထီၣ်ဂီၤဂီၤန့ၣ် ပှၤလၢညါယါဂဲၤထီၣ်ဖီၣ်မံၤဂီၤလီၤဒုး လၢအဖိမုၣ် အန့ၣ်အဖိတိာ်ဒီးအဖိတၢ်ဘုးအနီၢ်တၢ်န့ၣ် ဂဲၤထီၣ်ဖီၣ်တၢ်ဂီၤမး ဂဲၤထီၣ်တဂၤ မုၣ်ကနီၤ ဂဲၤထီၣ်ဖီၣ်တၢ်ဂီၤဂီၤ ဂဲၤထီၣ်ဖီၣ်တၢ်ဂီၤလီၤဒုး ကိးဂဲၤထီၣ် အကိး အကိး ဖိဒၣ်ဘုးလီၤအကိး ဝဲဘုဒၣ်, ဝဲဘုဒၣ်, ဟဲဂဲၤထဲတယၤ, အကိး အဝဲကိးဘုဒၣ် လီၤဒုး, လီၤဒုးဖိဒိၣ်နၤန့ၣ် အိၣ်မံဒူၣ်ဃီလီၤဒုးဂဲၤဒၣ်, ဂဲၤဒၣ်လီၤဒုး ဂဲၤတပျၢ်မဲာ်ပျၢ်နါ, ထိးမဲာ်ဒီးသွဲၣ်လးဒ်သိး ပှၤလၢညါယဲန့ၣ်လီၤ, ဟံးသွဲၣ်လးတလိၤလီၤ ထိးဝဲခါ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 , ထိးလၢသူပံၣ်လီၤဒုး ထိးဝဲဒၣ်ယုၢ်ခါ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 , လီၤဒုးပျၢ်မဲာ်ပျၢ်နါလီၤဒုးဝံၤ, လိၣ်ဟူနၤဃးဘၣ်, ပိာ်ခွါယါ လိၣ်တၢ်ဂ့ၤတၢ်ဝါ, လီၤဒုး, ဂဲၤဒၣ်အီၣ်မ့ၤအီၣ်မ့ၤဝံၤလီၤဒုး, ကိးဂဲၤတၢ်ပၢ်လီၤဒုး, ပၢ်ဂဲၤဒၣ်လီၤဝံၤလီၤဒုး, လီၤဒုးကံၣ် လီၤဒုးမုၢ်ဝါထီၣ်ဖဲဖဲလီၤ မုၢ်ဝါထီၣ်ဒ်သိး, မုၢ်ဘိကဝါတဝါန့ၣ်ဒ်သိး, အိၣ်ယဒုး, အိၣ်ယဒုးဒ်သိး, မုၢ်ဝါပှဲၤထီၣ်လံယါန့ၣ်မးလီၤဒုး ကံၣ်လီၤ လဲၤကန့ၣ်, သၢဂၤလီၤဒုး ကံၣ်လီၤ, ကံၣ်လီၤ, ကံၣ်လီၤလၢဟံၣ်ပူၤလီၤဒုး ကိးဒီးအထံမံဒိၣ်ဒ်န့ၣ် မံဒိၣ် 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 နကိးဒီးသဲဒ်လီၤဝဲ, ထွံၣ်ဒုးဂဲၤဒၣ်ပျုၢ်ဖျးသး ဖီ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 , ပျုၢ်ဖျးအသးလီၤဒုး, အဝဲဝါလီၤဒ်သိး ဝါလီၤအနၢ်ကုအကပၤ ခါခါခါလီၤဒုး လဲၤ, လဲၤလီၤဒုး လဲၤ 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 လဲၤလီၤထီၣ်တဝီပူၤ ထီၣ်ထီၣ်ထီၣ်လီၤဒုး, ထီၣ်လၢ, ထီၣ်လၢတဝီဃၢၤလီၤဒုး မုၢ်ဝါ, မုၢ်ဝါလီၤဒုး လဲၤ, လဲၤလီၤဒုး လဲၤလၢကျဲန့ၣ် ကွၢ်ပျၢ်ဒီးပှၤဘုလၢကျဲန့ၣ်ဒ်သိး ပှၤဃုာ်အိၣ်ယမီၢ်ဖဲအီၣ်ဃုာ်ဘူးဘိလၢန့ၣ်, လၢန့ၣ်ပှၤသူပျၢ်ဒီး လၢညါန့ၣ် ပှၤသးပှၢ်သူဒီးသဲး သဲးကျိးယမီၢ်ယါန့ၣ်, သဲးကျိးသ့ၣ်ဒ်သိးတိရ့ၣ် လၢတိရ့ၣ်ခံန့ၣ် လံၣ်လဲလံၣ်လဲနၤသ့ၣ်ထိၣ်, ထိၣ်ဒ်သိး ထိၣ်ပှၢ်ကိး, ပှၢ်ကိး, သ့ၣ်ကပၤ သ့ၣ်ကပၤဒ်သိး, သ့ၣ်ကပၤဒ်သိး ဟးကၠီၤအီၣ်ဒ်သိး, နတိရ့ၣ်တၢ်နၤသ့ၣ်လၢ နကွၢ်ယၤလၢသ့ၣ်ခံလၢ ဆီမ့ၢ်အိၣ်ပျၢ်လၢန့ၣ် လၢကစၢ်နဝါ နကွၢ်မုၢ်မး မုၢ်ဟဲထီၣ် ဖျါကပီၤဂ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 ီၤ, နကွၢ်စူၢ်က့ၤဂ့ၤမး, လံၣ်လဲမနၤသ့ၣ် ဒ်သိးလံၣ်ဘီမနၤသ့ၣ် ဟးအီၣ်ဒၣ်လၢ လၢန့ၣ် ဃုာ်ကပၤ ဃုာ်ကပၤန့ၣ်ကိး, ကတီၢ်သီၣ်, တီၢ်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 , တီၢ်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 , နကနၣ်မံၤ လဲၤလီၤဒုးလဲၤ, အဝဲသ့ၣ်လဲၤ လဲၤ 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 လဲၤတုၤလၢဒဲလီၤဒုး, အဝဲသ့ၣ်တမၤနီတမံၤဘၣ်. အဝဲတဲန့ၣ်, အဝဲတဲ ဖိဒၣ်ဖုး, တဲဒၣ်သးကခးလိ နကၠီအကျိတဲဒၣ် နဲနၤန့ၣ် နလဲၤကွၢ်နဆှီတဂ့ၤ. လီၤဒုး ဖိဒၣ်ဖုးတဲ, အဖိဒၣ်ဖုးတဲက့ၤအီၤ, လဲၤကွၢ်ဘူၣ်ဝဲလဲၣ် ပၢ်ကဲဒၣ် သးပျံၤတၢ်ယံၤဒီး သးလဲၤတဂၤ သးလဲၤတဘူၣ်ဘၣ်တဲဒၣ်. အဝဲနီၢ်ဆံးဒံး ဝဲနီၢ်ဆံးတလီၤ အဝဲလဲၤတဘူၣ်ဘၣ်. အၢ မ့ၢ်ကတဲဒၣ် န့ၣ် ပှၤခးဆိ နန့ၣ် နကၠီကျိတကၠိဖိမးလီၤဒုး နလဲၤန့ၣ်နကၠီန့ၣ်သ့ လီၤဒုး အဝဲ တ့ၢ်လီၤကျိလံ တ့ၢ်လီၤလီၤကွၢ်ဝဲတဲဒၣ် ဘၣ်မၤယါန့ၣ် ယါန့ၣ် ယါန့ၣ် အဝဲတဲပၠးဝဲ, လီၤဒုးတ့ၢ်လီၤလီၤဒုး လီၤဒုး အဝဲခးပၠးဝဲ, ခးပၠး အဝဲတတဲနၤ အဝဲခးပၠးဆိဝဲအံၤ နမၤဆ့ယါအံၤ, မၤဘံၣ်လီၤမ့ၢ်လၢကံတပၤလီၤဒုး နမၤဆ့ကွၢ်လီၤလိၤဒီး မ့ၢ်ဖီဒီးလၢကျိပျီခီၣ်ထံးန့ၣ် ဆ့လိၤလိၤဒီးတၢ်ကပၤန့ၣ် တခးဘၣ်ဒါယဲန့ၣ်လီၤဒုး အပၢ်ခးပၠးတထံၣ် ဆ့ဝဲလိၤလိၤ အဝဲလဲၤပဲာ်ဒီးသ့ၣ်ဘ့ၣ်တမံၤမး ခးဝဲဒါ တၢ်ဘၣ်တီတီ အလဲၤပဲာ်အပူၤန့ၣ်ဆွ့ ကနၣ်ဒီးလီၤဒုး တၢ်ကခးအံၤဒီး အဖိဒိၣ်တဲဝဲဒၣ်, လီၤဒုး အဝဲတ့ၢ်လီၤကဒါ တ့ၢ်လီၤ မၤလီၤ မၤလီၤ မ့ၢ်ဖီ မၤလီၤ ဘျဲဝံၤလီၤဒုး မၤလီၤဝဲ န့ၣ် အလိၣ်ချံ ခရး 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 အဝဲဆူၣ်တံၢ်သီလီၤဒီး အဝဲကျးလီၤဝဲမူနီၢ်, ကျးလီၤမူနီၢ်လီၤဒုး အဝဲဆ့ဝဲလံ အဝဲဆ့ဝဲ ဆ့ဝဲလိၤလိၤဝဲဒၣ်န့ၣ် ခးဝဲ ဒါကလး သ့ၣ်ဒီခိၣ်ခးတဘၣ်ဘၣ်, သ့ၣ်ဒီခိၣ်ခးတဘၣ်လီၤဒုး အဝဲတ့ၢ်လီၤဂာ် တ့ၢ်လီၤဂာ်လီၤဒုး အဝဲခးဂာ်ဝဲ ခးဝဲတကဘီ ခးဝဲအတၢ်တဘၣ်ဘၣ်, လီၤဒုး ခးဝဲခးဝဲလီၤ ယံာ်ဒီးလီၤ အတၢ်ဘၣ်ထီၣ်ယံာ် ကၠီၤလီၤဝဲ အိၣ် တနံၤမ့ၢ်တဲလၢဖုယဲန့ၣ် တနံၤလီၤဒုး မုၢ်ဟါ မုၢ်ဟါလီၤလီၤဒုး မုၢ်ဟါလီၤလီၤဒုး အဝဲသ့ၣ် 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 ဒီဖိပၢ်သၢဂၤန့ၣ်လီၤဒုး ဟဲက့ၤလၢဟံၣ် ဟဲက့ၤလၢဟံၣ်လီၤဒုး က့ၤတုၤလၢဟံၣ်လီၤဒုး အဝဲတဲ ဖိဒိၣ် ဖိဒိၣ်အဝဲတဲအပၢ်, အဝဲဘၣ်, လီၤပၢ်ကစၢ်ဘၣ်လဲၣ်, အဝဲတဲအပၢ်, အပၢ်တဲလၢဂီၤသးကလဲၤဃု ခးအီၣ်လိာ်ကွဲန့ၣ် ထိၣ်ဖိလံၣ်ဖိတပဲာ်ဖိနီၤ, သးကလဲၤဒီး သးပုၢ်ဒါတဲဒီး, တဲ နမ့ၢ်လဲၤ နမ့ၢ်လဲၤလဲၤလဲၤမ့ၢ်ဂ့ၤဧါတဲဒၣ်, ဟးန့ၣ်ဒ်သိးသးတဲနၤတဲဒၣ်, ဒ်သိး ဟးလၢပှၢ်ပူၤန့ၣ် ဒ်သိးဟးမ့ၢ်မူနီၢ်ဒ်သိး သးတဲဘၣ်နၤအသိးန့ၣ်, အဝဲတဲအပၢ်, ဝံၤလီၤဒုး အဝဲမံ မ့ၢ်တဲလၢဖုမံတနၤ မံတနၤ မံမုၢ်ဝါထီၣ်လီၤဒုး မုၢ်ဝါထီၣ်ဂီၤဂီၢ်ခံဂၤန့ၣ် အဝဲကိးထီၣ်လိာ်သးလံ, န့ၣ်ကိးလိာ်သးဒီပုၢ်ဝဲၢ်ခံဂၤန့ၣ်, ဖိဒၣ်ဘုးဒီးဖိတိာ်ခံဂၤန့ၣ်, ကိးထီၣ်လိာ်သးလီၤဒုး ကိးထီၣ်လိာ်သးလီၤဒုး အဝဲစံၣ်လီၤစံၣ်လီၤလၢ ဒ်သိးပျၢ်မဲာ်ပျၢ်နါမနုၤလီၤဒုး ဝံၤလီၤဒုး အဝဲသ့ၣ်တဘီၣ်မ့ၢ်ဘၣ်လၢဒဲန့ၣ် ဒ်သိးပာ်ဃာ်ဟုသးအိၣ်က့ၤ ပာ်ခူသူၣ်ဃာ်သးန့ၣ်, လီၤဒုး အဝဲစံၣ်လီၤလၢဟီၣ်ခိၣ်ဒဲးလီၤ, အဝဲအိၣ်ထီၣ်အထွံၣ်, မံဒိၣ်မံဒိၣ် ကိးဒီးမံဒိၣ်လီၤဒီး မံဒိၣ်ဂဲၤထီၣ်လီၤဒီး မံဒိၣ်လဲၤ လဲၤလီၤလဲၤထီၣ်, အဝဲလဲၤလဲၤလၢဒဲလဲၤလဲၤလဲၤ, တုၤဖဲသ့ၣ်ကတီၢ်ထံးလီၤဒုး ထီဘိလၢဖိကိးကိးဃဲဃဲ, လဲၤလီၤလဲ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 ၤ တဲလၢဖု, တုၤလၢဒဲလီၤဒုး တုၤလၢဒဲလီၤဒုး အဝဲအိၣ်ဘှံးတကၠိ အီထံအီနိလီၤဒုး, အဝဲတဲလိာ်သးဒီပုၢ်ဝဲၢ်ခံဂၤန့ၣ်, အဝဲကး ဖိတိာ် အဝဲကးန့ၣ် ဖိဒၣ်ဘုးမး, အဝဲကးဘုး ဝံဒါ, အကဲဒၣ် နသးလဲၤဖဲလဲၣ်ပာ်လဲၣ်ဒၣ်အံၤ, လၢပုၢ်ဒါတဲအီၤ, ဘၣ်ဝါထီၣ်လၢအကဲဒၣ်လၢန့ၣ် ဘၣ်လဲၤထီၣ်လၢန့ၣ်, လၢဃီကၠိတပၤသု, လၢဃီကၠိတပၤသု, အတဲအၢသု မ့ၢ်လဲၤလဲၤသု, လီၤဒုး အဝဲစံၣ်လီၤလီၤဒုး စံၣ်လီၤလီၤဒုးလဲၤခံဂၤန့ၣ်, စံၣ်လီၤလီၤဒုးလဲၤ စံၣ်လီၤလၢဃီလီၤဒုး ဘီးက့ၤဒီးဃီ, ဘီးက့ၤဃီဒဲဃီလီၤဒုး အဝဲလဲၤလဲၤလဲၤလီၤဒုး တုၤလီၤလၢထံဖိကျိ, ထံဖိကျိတဘိ, တုၤလီၤလၢမီၤဖိကျိ, ထံဖိကျိမ့ၢ်ကိးလၢမီၤဖိကျိ မီၤဖိကျိ, စံၣ်လီၤသးရဲၣ်ရဲၣ်ရဲၣ်မီၤဖိကျိ လီၤဒီးအဝဲခီဃီၤထံကျိဖိတဘိန့ၣ် ခီဃီၤလီၤဒုး, အထံဒုးညါကဲစံၣ်, လဲၤလဲၤလဲၤဒီးမဲာ်ညါန့ၣ် လဲၤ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 , လဲၤလဲၤလီၤဒုး, အဝဲလဲၤလဲၤလဲၤ, ဆီမံမနၤကိးသီၣ်ဒ်သိး အဝဲတခးဘၣ်ထိၣ်နီတဘျီဒံးဘၣ် ဒ်သိးလဲၤခးတတၢတဘျီန့ၣ်, အခးထိၣ်ဒ်သိးခးထိၣ်တချုးဝဲယါန့ၣ်, ခးထိၣ်ဒ်သိး ထံလ့ၣ်ဘီန့ၣ်ခးတချုးအံၤဘၣ် ဒ်သိး ထံဆီမံမနၤခးတချုးအံၤဘၣ် အတၢ်လဲၤခီဖျိတယါန့ၣ် လဲၤလဲၤလဲၤလီၤဒုး, အဝဲဟးဟးလီၤဒုး အတိၢ်နီတမံၤ အတိၢ်တိၢ်နၤဂ့ၤဒ်သိးခးတချုးမး ထံဆီမံမနၤယါန့ၣ်, အဝဲလဲၤလီၤဒုး, အဝဲတဲလိာ်သးခံဂၤန့ၣ် မုၢ်ထူထီၣ်လံမး မုၢ်ထူထီၣ်လီၤဒုး, တဲလိာ်သးခံဂၤန့ၣ်, ဝဲဝံဒါ ဘၣ်က့ၤလီၤသ့ၣ်တဲဒၣ်, န့ၣ် မုၢ်ထူထီၣ်လံမး, ပက့ၤဖီမ့ၤအီၣ်မ့ၤအီထံဝံၤမးတဲဒၣ် လီၤဒုး အဝဲဟဲက့ၤ ဟဲက့ၤ ဟဲက့ၤ ဟဲက့ၤလၢကျဲလီၤဒုး, အဝဲထံၣ် ကွးချၢၣ် ကွးချၢၣ် ထိၣ်ကွးချၢၣ်ဒ်သိး ထိၣ်ကွးချၢၣ် အဝဲကိးလၢသ့ၣ်ခံန့ၣ်, ကိးဃဲဃဲလီၤဒုး, အကွၢ်ထီၣ်ဝဲ ကွၢ်ဒီမိၢ်ပှၢ်ခံဘ့ၣ် ဒီမိၢ်ပှၢ်ခံဘ့ၣ်လီၤဒုး ကွၢ်ထီၣ်ဝဲလီၤဒုး, အဝဲတဲ ဝဲပုၢ်ဒါ ပုၢ်ဒါ သးထံၣ်ထိၣ် ထိၣ်ခံဘ့ၣ်သးကခးဒံးယၤတဲဒၣ်, အၢ သခးဒံးယၤတဲဒၣ် လီၤဒုး ထိၣ်ခံဘ့ၣ်န့ၣ် ထိၣ်ခံဘ့ၣ်န့ၣ် အိၣ်ဃဲ, အဝဲဖိတိာ်တဂၤန့ၣ် အဝဲခးလိထီၣ်ကျိမး မ့ၢ်လၢပုၢ်ဒါတခးကျိဒံးဘၣ်, အဝဲညိထီၣ်ကျိ ညိထီၣ်ကျိလီၤဒုး, အစုတနီၤ တၢထဲထဲ အစုတနီၤ အစုတနီၤဒ်သိးခးလိထီၣ်ကျိယါန့ၣ် အထံၣ်ဒၣ်အခးဝဲ, အသးတနီၤမး သးတနီၤလီၤ အစုတနီၤ, အစုတနီၤ အညဲထီၣ်ဝဲ ညဲထီၣ်ဝဲ ညဲထီၣ်ဝဲ ညဲဖးယံာ်ကံ အတခးဝဲဘၣ်, အတခးဝဲဘၣ်, လီၤဒုး အဝဲပာ်လီၤကဒါကျိ ပာ်လီၤကဒါကျိဒီး ဟးဃုဂၤလီၤ, ဟးဃုဒ်သိးလၢကြံၢ် ကြံၢ်ဝဲဒီးန့ၣ် သ့ၣ်ထူၣ်မနုၤန့ၣ် ကြံၢ်ဝဲနာ်က့ဒ်သိး အစုတနီၤ အစုတနီၤ အသးတနီၤ အၢ အခးတဘူၣ်တဂၤယံၤဘၣ်, လီၤဒုး အိၣ်ဖဲန့ၣ်ဖးယံာ်ကံလိာ်ကခးဝဲန့ၣ်, ကၠိဖိလီၤ အဝဲပာ်လီၤကျိ ပာ်လီၤကျိလီၤဒုး အ့ၣ်, အဝဲတဲပုၢ်ဒါ ဝဲပုၢ်ဒါ, အ့ၣ် သးသးတနီၤတၢ်လံဒၣ် သးခးဘၣ်ကဘၣ်ဒၣ်, အပုၢ်ဒါတဲအီၤ ခးအီၤ ခးအီၤ အဘၣ်နီတမံၤဘၣ်, မ့ၢ်တဘၣ်ဘၣ်ဒီးယူၤဝဲန့ၣ်, ညဲနီၢ်ဂၤလီၤဒုး အစုတနီၤညါ အစုတနီၤ, စုတနီၤ စုတနီၤ, လီၤဒုး, အဝဲကၠိဖိအဝဲပာ်လီၤကကျိ ပာ်လီၤကကျိလီၤဒုး ပုၢ်ဒါတဲအီၤ ခးဃီအကယူၤဝဲ, ထိၣ်ကွးချၢၣ်ခံဘ့ၣ်န့ၣ် ဖးဘှါညါ, လီၤဒုး, ဖီထီၣ်ကကျိ ဖီထီၣ်ကကျိလီၤဒုး, အဝဲညိဝဲ အဝဲညိဝဲ, အဝဲလဲၤညိဝဲဒ်သိး အဝဲအပိာ်ဝဲထီၣ်ဝဲဒီးဖဲပိာ်တဘိမးအၢ, အကြံၢ်ဝဲဒီးပိာ်, ပိာ်တဘိလီၤဒုး, ဆ့ဝဲလၢလိၤန့ၣ် ခးပီၢ်ထီၣ်ဝဲ အတၢ်ဘၣ် အတၢ်ဘၣ်လီၤ အတၢ်လီၤတဲာ် အတၢ်လီၤတဲာ်လီၤဒုး ဖိတိာ် ဖိတိာ်အဝဲတဲအပုၢ် ပုၢ်ဒါ အ့ၣ် တဲဒၣ် သးသးခုလီၤတက့ၢ်ဟ့ၣ်လၢၤဒၣ်, သးသးတနီၤတၢ်လံဒၣ်, ထိၣ်ဆံဃီဖိတဘ့ၣ်လီၤဒီး, သးသးခးသးသးတနီၤညါဒီး, ဘၣ်နမၤတဲန့ၢ်လံဒၣ် ဝဲလီၤအဝဲတံၤလၢက့ၤကျိ, တံၤလၢက့ၤကျိ, တံၤလၢကျိလီၤဒုး အဝဲဟဲက့ၤ, ဟ ဟဲက့ၤလီၤဒုး ဟဲက့ၤ ဟဲက့ၤ ဟဲက့ၤတုၤလၢ ဟဲက့ၤတုၤလၢ ဟဲက့ၤတုၤလၢဟံၣ်လီၤဒုး, ဟဲက့ၤတုၤလၢဒဲလီၤဒုး, တဲကမၣ်ယဲ sorry, ဟဲက့ၤတုၤလၢဒဲလီၤဒုး, အဝဲသ့ၣ်ဖီၣ်မ့ၤက့ၤန့ၣ် ဖီၣ်မ့ၤခံလီၤ, အဝဲမၤအီမှံတိၢ်ဒ်သိး ထိၣ်တဘ့ၣ်န့ၣ် မၤအီမှံတိၢ်လီၤဒုး, အထိပာ်ဒီးမ့ၤထံလီၤဒုး လဲၤဘုၣ်လီၤအထွံၣ်ဆါလီၤဒုး အီၣ်မ့ၤဃဲဃဲ, အီၣ်မ့ၤအီၣ်မ့ၤအီၣ်မ့ၤဝံၤလီၤဒုး, ဘုၣ်လီၤထွံၣ်ဆါလၢမ့ၤထံယါန့ၣ်မး, တၢ်အဝဲကစၢၢ်ခိၣ်လၢညါ ဘုၣ်လီၤမ့ၤလၢမ့ၤထံလီၤမး လီၤဒုး လီၤဒုး အဝဲအိၣ် အိၣ်မုၢ်ဟါလီၤ, မုၢ်ဟါလီၤတနၣ်ရံၣ်တဘၢန့ၣ်လီၤဒုး, မုၢ်ဟါလီၤတဘၢန့ၣ်လီၤ တဲဒၣ် ကိးလီၤသးဝ့ၢ်ပုၢ်တၢ်, တၢ်တဟါညါတဲဒၣ် ပျဲၤဆဲကလၢ ပျဲၤဆဲအိၣ်ယၤတဲဒၣ်, လၢညါခါဒ်သိး ပှၤသးပှၢ်လၢညါဒ်သိး ကဆဲအီၤယုၢ်မနၤ ဒံးမနၤတအိၣ်ဒံးဘၣ်မး ဖဲန့ၣ်ခါ ဖဲ ဒ်သိးပှၤထုးထီၣ်ဝဲဒ်သိးလၢ ကစၢၢ်ဒုးတအိၣ်ဒံးဘၣ် ဒံးမနၤတအိၣ်ဒံးဘၣ် ပှၤမၤလၢအိၣ်အိၣ် အကွဲးန့ၢ်အကဝီၤလီၤဒုး ပှၤမၤဒီးပျံၤယၤန့ၣ်, တဲလဲၤဆဲအိၣ်ယၤ, တဲဝဲအၢ လဲၤဆဲသ့ လဲၤဆဲသ့ တဲဒီးဖဲကွၢ်က့ၤလၢဂီၤ တဲ တၢ်တဝီညါဘၣ်လဲၤဖဲလဲၣ်ဘၣ်လဲၣ်တဲဒၣ်, တဲ ဘၣ်လဲၤလၢ ထံနဆွံးအ့ကွၢ်က့ၤယၤတဲဒၣ်, ထံဖိကျိတၢ်ကိးလၢထံနဆွံးအ့ နဆွံးအ့ နဆွံးအ့ကျိ, နဆွံးအ့ကျိန့ၣ်, အတဲအၢ ပလဲၤလၢထံဆွံးကွၢ်ကွၢ်ခံသ့တဲဒၣ် ထံဖိကျိပျဲၤထီၣ်ဆဲးတဲဒၣ်, အဒုး အလဲၤယီၤဒီးကျိ မုၢ်ဟါလီၤ မုၢ်ဃ့လီၤတနၣ်ရံၣ်ခံနၣ်ရံၣ်လီၤဒီး အဝဲစံၣ်လီၤလဲၤ အိၣ်ဖးအါကံ အိၣ်လၢအိၣ်လၢ 50 တဘၢန့ၣ်ညါ လဲၤယီၤလီၤဒုး, အဝဲသ့ၣ်မၤလၢအသၣ်လၢတကွံသၣ် လၢယၣ်မဲသၣ်ဒီးယါန့ၣ်, လီၤဝဲလဲၤ, ဝဲလဲၤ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 လီၤ, လဲၤလီၤတုၤဖဲထံဖိကျိလီၤဒုး အဝဲဆဲး ဆဲးဒံး, လဲၤလီၤဖုဆဲး, အဝဲဆဲးဒံး ဆဲးဒံး ဆဲးဒံး, ဆဲးဆဲးဆဲးလီၤဒုး ဆဲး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 လီၤဒုး, အဝဲဆဲးမ့ၢ်တဲလၢဖုန့ၣ် ဆဲးဝဲမုၢ်ဘူးကဟါညါလၢ 4 နၣ်ရံၣ်တဘၢန့ၣ်, ဆဲးဝဲဝံၤ, ဆဲးဝဲဝံၤလီၤဒုး ဝဲဖုဒါတဲဒၣ်, မုၢ်ဘူးကဟါလံ ပက့ၤလီၤယၤမုၢ်ခါန့ၣ်ဘၣ်တဲဒၣ်, လီၤမ့ၢ်တဲလၢဖုလီၤဒုး ဟဲက့ၤ ဟဲက့ၤ ဟဲက့ၤ, ဒ်သိးမုၢ်ဟါလီၤမနုၤန့ၣ် ထိၣ်ဖိလ့ဖိထီၣ်မံနီၤကိးသီပြးပြးပြး, လီၤဒုး အဝဲသ့ၣ်ခဲန့ၣ် ဟဲက့ၤ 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 မ့ၢ်တဲလၢဖုဟဲက့ၤတုၤလၢဟံၣ်လီၤဒုး ဟဲက့ၤတုၤလၢဟံၣ်လီၤ အပၢ်စံး ဝဲဖိဒိၣ်, တၢ်နံၤညါ နလဲၤခးအီၣ်တၢ်နံၣ်နီတမံၤဧါ, နံၣ်နီတမံၤဝဲလီၤဒုး, အပုၢ်ဖိဒီပုၢ်ဒီးနတဲနံၤအီၤ, သးကတဲနၤလၢပၢ်တဲဒၣ်, ဖိဒိၣ်ခးကျိတဲဒၣ် အစုတနီၤတဘၢမနုၤဒုးဒီး, မ့ၢ်ထံၣ်တၢ်လၢအဒိၣ်ဒုး နမၤတဘၣ်လၢၤဘၣ်တဲဒၣ်, အဝဲတဲနံၤ အတဲနံၤအကၠီ အကၠီခးထီၣ်ကျိသီယါန့ၣ် အခးသးတနီၤယါန့ၣ်, အဝဲတဲအပၢ်, သးဆဲးပာ်ဒီးအိၣ်ဝဲတဲဒၣ် လၢဂီၤသးကလဲၤကွၢ်က့ၤတဲဒၣ် အၢတဲဒၣ်, လီၤဒုး မ့ၢ်တဲလၢဖုဝဲမံမံမုၢ်ဝါထီၣ်တနံၤလီၤဒုး, ဆီအိၣ်အိၣ်ထီၣ်, ဆီအိၣ်ထီၣ်သီလီၤ အိၣ်ဂ့ၤထီၣ်ပျၢ်မဲာ်ပျၢ်နါလီၤဒုး မိၢ်သးကလဲၤကွၢ်က့ၤသးအိၣ်လီၤန့ၣ်ဒၣ်, သးဘၣ်လဲၤလၢသးဒဲန့ၣ်ဒၣ်, အၢ, လီၤဒုး လီၤဒုး စံၣ်လီၤ စံၣ်လီၤ စံၣ်လီၤလဲၤ, ကအိၣ်ထီၣ်ကဒါဆူမံဒိၣ်နီၤ မံဒိၣ် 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 ကိးထီၣ်မံဒိၣ်လီၤဒုးလဲၤ, လဲၤလဲၤလဲၤ လဲၤထီၣ်တဘၢသဝီဃၢၤလီၤဒုး ထိၣ်ဖိလ့ဖိကိးလံလၢပှၢ်, ဒီးပှၢ်, သ့ၣ်ပှၢ်ကျါန့ၣ်, ထိၣ်ဖိလ့ဖိကိးလံ လဲၤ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  မ့ၢ်တဲလၢဖုလဲၤတုၤလၢဒဲ, လဲၤတုၤလၢဒဲလီၤဒုး အဝဲတအိၣ်ဘှံးလၢၤ အိၣ်တအိၣ်ဘှံးလၢၤဝဲလီၤတဲ လဲၤလဲၤလဲၤလီၤ, လဲၤကွၢ်က့ၤအိၣ်လီၤတဲဒၣ် လဲၤအီၤလီၤ လဲၤကွၢ်က့ၤအအိၣ်, လဲၤကွၢ်လဲၤကွၢ်လဲၤကွၢ် မ့ၢ်တဲလၢဖု, မ့ၢ်တဲလၢဖုလဲၤကွၢ်ဝဲဝံၤ အတၢ်ကဘၣ် အဒု 30 တဘၢန့ၣ်ဧါ, ယုၢ်အါလၢညါန့ၣ် အဒု 30 တဘၢန့ၣ် ယုၢ်ထီမဲဧါ, ယုၢ်ဒိၣ်ဒံၣ်ချံဧါဒ်သိး ယုၢ်ဂီၤဧါ, ယုၢ်ထီမဲဧါ, ယုၢ်ခိဧါ, ယုၢ်ဘၣ်ဒီဒူၣ်ညါမး အတၢ်ဘၣ်ဒီဒူၣ်လီၤဒုး, အဝဲလဲၤတကွၢ်တုၤလီၤဒုး အဝဲတဲလိာ်သးခံဂၤန့ၣ်, တဲဒၣ် ပက့ၤလီၤကျဲလၢအအိၣ်တဘိန့ၣ်ဃီယၤ တဲဒၣ်, တဲလိာ်သးခံဂၤန့ၣ် အၢ မ့ၢ်က့ၤက့ၤသၢ, အဝဲက့ၤထီၣ်က့ၤထီၣ်လီၤဒုး, ကၠိဖိထွံၣ်မီၤတၢ်လံ အထွံၣ်မီၤတၢ်, ထွံၣ်မီၤတၢ် မီၤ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  တၢ်မီၤတၢ်လီၤ, ဟ့ အကိးလိာ်သး, ထွံၣ်မီၤတၢ် ထွံၣ်မီၤမနုၤလဲၣ်တဲဒၣ် ထွံၣ်မီၤမနုၤလဲၣ် သ့ၣ်ညါဝဲလဲၣ်တဲဒၣ် ပလဲၤကွၢ်သၢ, လီၤဒီးအဝဲလဲၤလီၤကွၢ်လံ လဲၤလီၤကွၢ်လၢ ဒ်သိးလၢ တြီပူၤစဲးပူၤယါန့ၣ်မး လၢဒ်သိး တၢ်လီၢ်ဘီၣ်ပူၤလၢ ထံကျိပူၤဒ်သိး နဆိးအ့ကျိပူၤယါန့ၣ် အဝဲသ့ၣ်ကထီၣ်တုၤလၢ ဟဲကဒီးတုၤလၢကၢၢ်ခိၣ်လံမးဒီး အဝဲဘၣ်လဲၤလီၤဂာ်ဒီးဝဲပာ်ဃာ်ကအိၣ်ဖဲလီၤတဲဒၣ်, ပာ်ဃာ်ဆိအိၣ်ဖဲတဲဒၣ်, လီၤလဲၤလီၤ လဲၤလီၤလဲၤလီၤလဲၤလီၤတုၤလီၤတုၤ, ထုဒုမၤတၢ်လဲၤခိၣ်မၤတၢ်မၤတၢ်, ထုဒု အဝဲကွၢ်ထီၣ်လၢသ့ၣ်ခံဂၤယဲလဲၣ် အဝဲလဲၤလီၤတုၤလီၤဒီး, ကွၢ်ထီၣ်ကွၢ်ထီၣ် အ့ၣ်တခိးတဘိဒီး, န့ၣ်, အပုၢ်တဲအီၤ, အပုၢ်တဲအီၤလီၤဒုး တခိးတဘိဒီး တခိးတခိး, လီၤဒုးအကွၢ်မ့ၢ်ဆဲးဃဲဒီး, တခိးတခိးတဘိလီၤဒုး အတၢ်အိၣ်ဃဲတခိးတဘိန့ၣ် ဒ်သိးထွံၣ်မီၤထွံၣ်လူၤယါန့ၣ် အစံးဒီး လီၤဒုး လီၤဒုးအဝဲဟးဃုန့ၢ်သ့ၣ် အဝဲကဆ့ၣ်ဝဲမး ကကရံၣ်ဝဲဒီးသ့ၣ်ယါန့ၣ်, ဟးဃုဝဲသ့ၣ် ဟးဃု ဟးဃု, အဝဲထံၣ်သ့ၣ်လီၤဒီး အဝဲဆ့ၣ်ဝဲ, အဝဲဆ့ၣ်ဝဲ အဝဲခးထီၣ်ဝဲ ကျိပိၢ်ထီၣ်ဝံၤလီၤဒုး အတၢ်မၤတဟိးနီၤဘၣ် တၢ်မၤတဟိးနီတမံၤဘၣ်. အပုၢ်တၢ်တဲအီၤ နတၢ်ဘၣ်ပျးလ့တဲဒၣ်, တံၤလီၤတံၤလီၤဒီး ခးခးတဝီတဲဒၣ်. တခိးတဘိန့ၣ် ဖးဒိၣ်ညါမး ကဘၣ်ခံပီၢ် ခံပီၢ်ဘျဲၣ်သၢပီၢ်ယါန့ၣ်, အဝဲ ဆ့ၣ်ထီၣ်ကးဝဲ ဆ့ၣ်ထီၣ်ဝဲလီၤဒုး ဆ့ၣ်ထီၣ်ဝဲလိၤလိၤန့ၣ် ခးကးဝဲ အတၢ်တဘၣ်ကးဘၣ် အတၢ်တဟိးကးယဲဘၣ် အိၣ်ယဲန့ၣ်, နခးကျိလဲၣ်ဒၣ်, နစုတနီၤနၤဒၣ် ခးကျိမ့ၢ်မူနီၢ်ဒီး, လီၤဒုး အခးထီၣ်သီကျိယါန့ၣ်မး, တခးသီကျိလၢနီတခးညီနုၢ်ယါန့ၣ် အစုတနီၤ, ဒီးကထံၣ်လီၤဝဲ အဝဲကတံၤလၢဝံၤမူနီၢ်လီၤဒုး အဝဲဆ့ၣ်ထီၣ်ကးလိၤလိၤ ဆ့ၣ်ထီၣ်ကးဝဲ ခးထီၣ်ဝဲ ကျိပိၢ်ထီၣ်ဒုးလီၤဒုး တခိးတဘိန့ၣ်လီၤတဲာ်, လီၤတဲာ်လီၤဒုး ထွံၣ်ဒုးလဲၤအ့ၣ်လဲၤအ့ၣ်လီၤဒုး, အတၢ်ဘၣ်လံဒီး အတၢ်ဘၣ်လီၤဒုး အဝဲစူၤထွံၣ်ဒုးလီၤဒုး အဝဲန့ၣ် အန့ၢ်ဝဲန့ၣ် န့ၢ်တခိးတဘိဒီးယုၢ်ဂၤန့ၣ်လီၤ ဟဲက့ၤ, ဟဲက့ၤ ဟဲက့ၤသးခုဃဲဃဲ ဟဲက့ၤ, ဟဲက့ၤလၢဟံၣ်ဒံးဘၣ် ဟဲက့ၤတုၤဖဲဒဲလီၤဒုး, အဝဲဃိတခိးတဘိန့ၣ် ဒိးလီၤပာ်ဃာ်ဝဲဃဲ, အဃိကယုၢ်လၢယုၢ်လၢဒီဒူၣ်ညါမး ယုၢ်အဆံးအပၢ်အဒိအပၢ်န့ၣ်, ဃိဃိလၢအဝံၤလီၤဒုး ခိးဃိဃိတဂၤလီၤဒုး အပုၢ်န့ၣ်ဖီအီၣ်မ့ၤမး, ဖီအီၣ်မ့ၤ အဝဲသ့ၣ်ဖီအီၣ်လၢယုၢ် ယုၢ်ညၣ်, ထိးဘၣ်မ့ၢ်ထံလီၤဒုး, အဝဲဖီဖီမ့ၢ်တဲလၢဖုဖီဒၣ်ဝံၤလီၤဒုး အီၣ်မ့ၤအီထံ, အီၣ်မ့ၤအီထံ အီၣ်ယုၢ်ညၣ်န့ၣ် မ့ၢ်တအိၣ်ဟဲဟဲန့ၣ်ဒီး ဟ့ၣ်ဆိထံန့ၣ်ပှၤ, မ့ၢ်တဲဒုး ဘၣ်သးအီၣ်နၤ အအီၣ်မ့ၤအီၣ်မ့ၤဝံၤလီၤဒုး, အဝဲသ့ၣ်တဲလိာ်သး တဟါညါပမံတီၢ်ဖဲလၢသု ဝံဒါ, အကိးဝံဒါ, တဟါညါပမံတီၢ်ဖဲလၢသု, မံတီၢ်မံတီၢ်မံတီၢ်ဖဲသု, လီၤဒုးအဝဲသ့ၣ်မံတီၢ်, မံတီၢ်လီၤဒုး အိၣ်အိၣ်တုၤလၢမုၢ်ဟါလီၤလီၤဒုး တၢ်ဖိတၢ်လံၤကိးသီလံ တၢ်လၢ ကဲဒီပုၢ်ဝဲၢ်ကိးဒဲး, ကဲဖိတၢ်ဘုးဒီးဖိတိာ်ဒုး ပကမၤကတၢၢ်ဆိဖဲအံၤလီၤနီၤ, ကဲဒၣ် ကနၣ်မ့ၢ်မုာ်ဒီး ကိးlikeကိးshareယဲ commentယဲ, မ့ၢ်ဘၣ်သးကနၣ်အါထီၣ်ဒီး commentလီၤ commentလီၤမ့ၢ်အါလီၤ, ကဲဟါလၢအဂ့ၤနံၤလၢအဂ့ၤ ဟါလၢအဂ့ၤကိးဂၤဒဲး တၢ်ဘျုးကိးဂၤဒဲး.